ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ် တၢ်ကစီၣ်ဖိတစဲးဖိန့ၣ်လီၤ. အဝဲ တၢ်ကစီၣ်တၢတၢတခါန့ၣ် ဘၣ်မနုၤဃိလၢပယီၤခဲအံၤန့ၣ် ပှၤ 200 ဘျဲၣ်န့ၣ် ဘၣ်မနုၤဃိလၢဟံးန့ၢ်ဝဲဒၣ် အလီၢ်ဂ့ၤဂ့ၤလၢအဝဲန့ၣ်န့ၣ် အမးနံၣ်တဒါလၢမၠးဝတံၤန့ၣ်လဲၣ်န့ၣ် အဝဲတၢတၢတခါ ဒီးဆူညါတခါန့ၣ် ပယီၤအီစံအါမ့ၢ်နီၤ အဝဲထိဝဲဒၣ်သုးကျိၤလၢကီၢ်ကရံၣ်တပၤန့ၣ် အဝဲ ဆီတလဲက့ၤဝဲဒၣ် ဗျူဟာ ဘၣ်ဆၣ်သနာ်က့န့ၣ် တိဝဲဒၣ်ဆူမဲာ်ညါတန့ၢ်ဘၣ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲပှၤတၢ်ပၢၢ်ဆၢဖိ PDF ဖိသ့ၣ်တဖၣ် မၤန့ၢ်ဝဲဒၣ်ပယီၤကျိန့ၣ် 81 ခိၣ်, ဒီးပယီၤန့ၣ်သံဝဲဒၣ် 61 ဂၤ, ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါ AA စးထီၣ်ကဒါက့ၤဝဲဒၣ် အတၢ်ဒုးတၢ်ယၤလၢအဆူၣ်အကိၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါန့ၣ် အဝဲ အဗန်းမော် ဒီးကချ့ၣ် အတၢ်အိၣ်သးလၢအကိၢ်ကိၢ်လၢၤလၢၤသ့ၣ်တဖၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲလဲၣ် အဝဲဒၣ် ပကတဲယၤလဲၣ် သုးက့ယဲၢ် ဒီး KNU သ့ၣ်တဖၣ်န့ၣ် ထီဒါဝဲဒၣ် ပယီၤအ election, general election အံၤန့ၣ်လီၤ. ထီဒါလၢမနုၤအဃိလဲၣ်န့ၣ် တၢ်တဘၣ်ဃးဒီးအဝဲသ့ၣ်ဘၣ်အဃိသတးန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ကပာ်ထွဲ ကအိၣ်ဃုာ်ဝဲဒၣ်န့ၣ်လီၤန့ၣ် တၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ KIC အပူၤန့ၣ်လီၤ. တၢ်ကစီၣ်န့ၣ် အဝဲဘၣ်ထွဲဘၣ်ဃးလၢပယီၤခဲအံၤန့ၣ် အဝဲဟံးန့ၢ်က့ၤဝဲဒၣ် ခီပညီန့ၣ် အမးနံၣ်တဒါ အတိၢ်မဲာ်ခံ လၢမုၢ်ကျိၤဝဲၤကွာ်ဟဲဝဲနုာ်ဝဲဒၣ်န့ၣ်လီၤ. ဒီးပကွၢ်က့ၤဖဲတဂီၤညါအံၤန့ၣ် အဝဲယိၤဖီၣ်န့ၢ်ဝဲဒၣ် မိၣ်ထိလၢဟဲလၢကီၢ်ပယီၤန့ၣ် ကလီလၢဝဲဒၣ် ပကတဲက့လၢ အဝဲက့ယိၤန့ၣ်လၢ million million မ့ၢ်နီၤ အဝဲန့ၣ်တခါ. ဒီးခဲအံၤန့ၣ် ပယီၤဟီန့ၣ် မ့ၢ်တၢ်အိၣ်သးဒ်လဲၣ်ဒီး ပတနၢ်ပၢၢ်ဘၣ်. နာ်က့န့ၣ် အဝဲပယီၤဖဲအိၣ်ဖဲနံၣ်ခိၣ်ငါန့ၣ် အဝဲထုးပြၢထီၣ်အသးဒီးက့ၤအိၣ်ဝဲဒၣ်လၢအဝဲန့ၣ်န့ၣ် ပကတဲအမးနံၣ်တဒါလီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢတၢ်ကစီၣ်ပာ်ဖျါထီၣ်ဒ်အံၤအဃိသတးဒီး ပှၤသံကွၢ်သံဒိး ပှၤသမံသမိးဝဲဒၣ်လၢ သုးခိၣ် တ့ၢ်ဝ့မ့ၢ်နီၤ ဘၣ်ဃးဘၣ်ထွဲဘၣ်ဃးဒီးသုးခိၣ်တ့ၢ်ဝ့ လၢတၢ်ဂ့ၢ်ဝဲအံၤအဃိသတးဒီး ဘၣ်မနုၤဃိလၢပယီၤန့ၣ် ဟံးန့ၢ်ဝဲဒၣ်တၢ်လီၢ်ဖဲအံၤလဲၣ်, ဘၣ်မနုၤဃိလၢပယီၤန့ၣ် အဝဲန့ၣ်န့ၣ် လဲၤအိၣ်ဆိန့ၢ်ဝဲဒၣ်တၢ်လီၢ်ဖဲအံၤလဲၣ်န့ၣ် အဝဲပှၤသံကွၢ်သံဒိးအီၤဒ်န့ၣ် ဒီးအဝဲဟီန့ၣ် စံးဆၢဝဲဒၣ်တၢ်ကစီၣ်အပူၤလၢ ခီပညီပယီၤန့ၣ် အဝဲဟံးန့ၢ်ဝဲဒၣ် တၢ်လီၢ်ဖဲန့ၣ်န့ၣ်ဒီး မ့ၢ်ဒၣ်လၢ ပကတဲလဲၣ်န့ၣ် ဟံးန့ၢ်ဝဲဒၣ်တၢ်လီၢ်ဖဲန့ၣ်န့ၣ် မ့ၢ်ဒၣ်လၢ အဝဲသ့ၣ်တဖၣ်န့ၣ် ကခီၣ်ဆၢဝဲဒၣ်တၢ်ဒုးတၢ်ယၤန့ၣ်လီၤ. ဘၣ်မနုၤလဲၣ်န့ၣ် ပယီၤဟီန့ၣ် ဆံးဝဲဒၣ်လၢခဲအံၤန့ၣ် ထီၣ်ဝဲဒၣ်လၢကီၢ်ကရံၣ်တပၤ မ့ၢ်တန့ၢ်ဘၣ်ဖုးသၢပျၢၤဒီး အဝဲန့ၣ်န့ၣ် ဘၣ်သ့ၣ်သ့ၣ်လၢ အိၣ်ဖဲနံၣ်ခိၣ်ငါသ့ၣ်တဖၣ်န့ၣ် ကထုးပြၢထီၣ်အသး ဒီးကက့ၤလီၤဝဲဒၣ် ကသဂၢၢ်ဝဲဒၣ်ခံပာ်လၢာ် ဘၣ်သ့ၣ်သ့ၣ်ဒ်န့ၣ် ဒီးလၢမ့ၢ်သဂၢၢ်ဝဲဒၣ်သၢပျၢၤန့ၣ် အဝဲပှၤကလိၣ်မိၣ်လိၣ်နီၢ်ဒီး ပှၤကဂဲၤမိၣ်ဂဲၤနီၢ်အီၤဘၣ်ဖုး အဃိသတးဒီး အဝဲသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်ဒ်အံၤဒီး အဝဲသ့ၣ်တဖၣ်န့ၣ် ထုးပြၢထီၣ်အသး လၢမၠးဝတံၤအဝ့ၢ်ပူၤလီၤန့ၣ် အဝဲ ပှၤတနီၤနီၤသူသးဝဲဒၣ်ဒ်န့ၣ်လီၤ. မ့မ့ၢ်လၢသုးခိၣ်တ့ၢ်ဝ့အီၤဒီးစံးဝဲဒၣ်လၢကမ့ၢ်ဒၣ်လၢ ကခီၣ်ဆၢသးလၢတၢ်ဒုးတၢ်ယၤအဃိသတးဒီးအဝဲသ့ၣ်တဖၣ်န့ၣ် ပကတဲလၢ ကခီၣ်ဆၢတၢ်ဒုးတၢ်ယၤအဃိသတးဒီး အဝဲသ့ၣ်တဖၣ်န့ၣ် ထုးပြၢထီၣ်အသးလီၤန့ၣ် အဝဲတၢ်လၢပအဲၣ်ဒိးတဲတၢတၢတခါ ဒီးဆူညါတခါန့ၣ် အဝဲလီၤဆီဒၣ်တၢ်လၢ ကီၢ်ကရံၣ် အန့ၣ်န့ၣ် ယဟံးန့ၢ်လၢ ခေတ်သစ်အပူၤ ဒီး Salween Press န့ၣ်ကွဲးလီၤဝဲဒၣ်န့ၣ်လီၤ. ကွဲးဝဲဒၣ်လၢ ပယီၤအသုး လၢအအိၣ်ဝဲဒၣ်ဖဲ ကီၢ်ကရံၣ်သ့ၣ်တဖၣ်န့ၣ် ထိထီၣ်ဝဲဒၣ်ဆူတၢ်မဲာ်ညါ ဒ်သိးလၢကမၤန့ၢ်ဝဲဒၣ် အ့ရှါဟါဝ့ကျဲမုၢ်ခိၣ်ဒီး ပကတဲလၢသူဝဲဒၣ်လၢဂံၢ်လၢဘါ သူဝဲဒၣ်ဒီးတၢ်စုကဝဲၤဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ်လီၤ. ဒီးသူဝဲဒၣ်ဒီးကဘီယူၤစ့ၢ်ကီးလီၤ. ဒီးထိဝဲဒၣ်သုးကျိၤန့ၣ် ထိဝဲလၢမုၢ်ထီၣ်ယံၤ ထိဝဲလၢမုၢ်နုာ်ယံၤ ပကတဲလၢခီပညီ ထိဝဲဒၣ်လၢ နဘှီကျဲ တန့ဆါကျဲမ့ၢ်ဂ့ၤ ဒီးထိထီၣ်ဝဲဒၣ်ဆူ အဝဲန့ၣ်မုၢ်ထီၣ်တပၤစ့ၢ်ကီးန့ၣ် ထူဝဲဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. လၢအထူဝဲဒၣ်ဒ်အံၤအဃိသတးဒီး ပယီၤအသုးန့ၣ် အတၢ်သံတၢ်ပှၢ်အိၣ်ဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲပှၤတဲလီၤ. ဖဲလၢအတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဒီး မ့မ့ၢ်လၢသုးက့နွံတခီန့ၣ် အဝဲက့ၤဆှၢဝဲဒၣ်အပှၤဆူ အဝဲန့ၣ်န့ၣ် တီၢ်ကလ့ တၢ်ဆါဟံၣ်, မ့မ့ၢ်လၢအအိၣ်ဝဲဒၣ်လၢဟဲထီၣ်ဝဲဒၣ်လၢအၡါအကျဲမုၢ်တခီန့ၣ် က့ၤဆှၢဝဲဒၣ်ဆူ အဝဲန့ၣ် ကိစဲၢ်ခိၣ်တၢ်ယံာ်လၢအကီၢ်ကရ့ၣ်အဃၢၤလီၢ်ဖဲန့ၣ်လီၤ. ဒီးပယီၤအသုးခီန့ၣ် မ့မ့ၢ်လၢအအိၣ်ဝဲဒၣ်လၢကိစဲၢ်ခိၣ်တၢ်ယံာ်န့ၣ် ခးဝဲဒၣ်သိကၤမံၤကၤစ့ၤ drone မ့ၢ်ဂ့ၤ, ဒီး howitzer မ့ၢ်ဂ့ၤန့ၣ် အဆၢန့ၣ် တထီၣ်တ့ၢ်ဘၣ်. အဝဲသ့ၣ်တဖၣ်န့ၣ် ခးဝဲဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ပကတဲလၢ ခဲန့ၣ် ပျီတလဲဝဲဒၣ် ဆီတလဲဝဲဒၣ် အဒုးယၤရဲၣ်ကျဲၤဒ်သိးလဲယၤန့ၣ်မ့ၢ်နီၤ, တလဲဝံၤတလဲ တလဲဝံၤတလဲ ခီပညီထီၣ်ထီၣ်ဝံၤ ဒီးအဝဲန့ၣ် ပှၤလၢဘၣ်ဒိသ့ၣ်တဖၣ်ထုးလီၤက့ၤဝဲဒၣ် ပှၤဟဲထီၣ်အသီထီၣ်ဝဲဒၣ်ကွ့ၢ်ကွ့ၢ်လီၤ. ဘၣ်ဆၣ်ဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် စံးဝဲဒၣ်လၢ ထီၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အတၢ်တလဲၤနီတပူၤ နီတလူၤ နီတခါဘၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယထံၣ်လၢတၢ်ဂီၤပူၤလီၤ. ဒီးအဝဲန့ၣ်န့ၣ် တၢ်တခါန့ၣ် ခေတ်သစ် Media ပူၤစ့ၢ်ကီးလီၤ. နာ်အံၤတၢ်ဂ့ၢ်ကဲထီၣ်အသးန့ၣ် ကဲထီၣ်အသးတဘျုးသီလံ. နာ်က့ခီဖျိလၢတၢ်ဘံၣ်တၢ်ဘၢအဃိသတးဒီး အဝဲန့ၣ်န့ၣ် ပှၤတပာ်ဖျါဝဲဘၣ်န့ၣ်လီၤ. PDF လၢအအိၣ်ဝဲဒၣ်မါတလ့ PDF န့ၣ် တကီတကီဒံးဘၣ်သ့ၣ်သ့ၣ် ပှၤကနၢ်ဟူဘၣ်လီၤ. သုမ့ၢ်ဖးဘၣ်ပယီၤတၢ်စံၣ်စိၤတဲစိၤဒီး ဆိကမိၣ်သးလၢသုကနၢ်ပၢၢ်လီၤ. တၢ်စံးဝဲဒၣ်လၢတၢ်မနုၤလဲၣ် ပမၤအစးတကီကး ပယီၤအတၢ်အိၣ်မူအိၣ်ဂဲၤန့ၣ် စးထီၣ်သးလၢတကီဝ့ၢ်ပူၤလီၤန့ၣ် အဝဲတၢ်တဲဖျါထီၣ်ဝဲဒၣ်ဒ်န့ၣ် ဒီးဖဲလၢအဝဲန့ၣ်န့ၣ် တဲဝဲဒၣ်ဒ်န့ၣ်အဆၢကတီၢ်ဒီး တဲဝဲဒၣ်အဆၢကတီၢ်စ့ၢ် အဝဲန့ၣ်န့ၣ် ပယီၤသုးလၢတကီဝ့ၢ်ပူၤန့ၣ် အဝဲပကတဲလၢ အိၣ်ဝဲဒၣ်ဒီးဖၠူၣ်စီထံက့ၤ အိၣ်ဝဲဒၣ်ဒီးသုးက့ၤ ဖဲန့ၣ်အခါန့ၣ် မ့ၢ်ကွၢ်က့ၤလၢမါတလ့တဲန့ၣ် ပယီၤခဲအံၤန့ၣ် ထူဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဒီးပကွၢ်က့ၤလၢ ရှမ်းပြည်နယ် တပၤနာ်က့န့ၣ် ထူဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီးထူသုးကျိၤန့ၣ် အဝဲလဲၤထီၣ်ဝဲဒၣ် ဒီးထီၣ်တလၢတနီၤ အိၣ်တ့ၢ်တနီၤ ဒီးအဝဲန့ၣ်န့ၣ် PDF သ့ၣ်တဖၣ်န့ၣ် အဝဲ လဲၤသုးရ့ၣ်ခံဘ့ၣ်မ့ၢ်နီၤ လဲၤထီၣ်ဝဲဒၣ်တၢ်လီၢ်လၢတကီ ဒီးမၤန့ၢ်ဝဲဒၣ်ဂ့ၤဂ့ၤလီၤန့ၣ် အဝဲတၢ်ကစီၣ်ထုးထီၣ်ပာ်ဖျါဝဲန့ၣ်လီၤ. ဒီးမ့မ့ၢ်လၢကျိဝၤသ့ၣ်တဖၣ်န့ၣ် မၤန့ၢ်ဝဲဒၣ် န့ၢ်ဖးအါညါ ကျိန့ၣ် အဝဲန့ၣ်န့ၣ် ကွဲးဖျါဝဲဒၣ်လၢမၤန့ၢ်ဝဲဒၣ် ကျိခဲလၢာ်န့ၣ် 81 ခိၣ် မၤန့ၢ်ဝဲဒၣ်ကျိခဲလၢာ်န့ၣ် 81 ခိၣ် ဒီးပယီၤန့ၣ် အသံတ့ၢ်ဝဲဒၣ်ဖဲန့ၣ်န့ၣ် ပှၤ 62 ဂၤ ပှၤ 62 ဂၤ ဒီးတၢ်ဖီၣ်န့ၢ်စ့ၢ်ကီးအီၤလၢ အဝဲန့ၣ်သၢဂၤမ့ၢ်နီၤ တၢ်ဖီၣ်န့ၢ်စ့ၢ်ကီးသၢဂၤလီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးလၢတၢ်ဒုးတၢ်ယၤဆူၣ်ဒ်န့ၣ်အဃိသတးဒီး ပယီၤအသုးသ့ၣ်တဖၣ်န့ၣ် ပကွၢ်ကဒါက့ၤလၢ အဝဲဒ်သိးခဲအံၤန့ၣ် လၢကချ့ၣ်ကီၢ်မ့ၢ်ဂ့ၤ ဒီးလၢ ပကတဲ ရှမ်းပြည်နယ် မ့ၢ်ဂ့ၤန့ၣ် ထူဝဲဒၣ်သုးကျိၤန့ၣ် လၢအလိၤယံၤလီၤ. ဘၣ်ဆၣ်နာ်က့န့ၣ် တၢ်လီၤဆီတခါလၢ ရှမ်းပြည်နယ် ခဲအံၤန့ၣ် ပထံၣ်ဘၣ်လၢပယီၤသုးကျိၤန့ၣ် ထူဝဲဒၣ်န့ၣ် CNA မ့ၢ်ဂ့ၤ CNF မ့ၢ်ဂ့ၤန့ၣ် ထုးထီၣ်ဘိးဘၣ်ရၤလီၤဝဲဒၣ်လၢပယီၤထူဝဲဒၣ်သုးကျိၤခဲအံၤန့ၣ် ကအိၣ်ဝဲဒၣ်ပှၤ 2000 အဘျဲၣ်လံန့ၣ်မ့ၢ်နီၤ. အဃိသတးဒီးမ့ၢ်တၢ်တာ်တၢ်ဖးဒိၣ်တခါလီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲတၢ်တခါန့ၣ် အဝဲယထံၣ်လၢ PDF ဖိတဂၤကွဲးဝဲဒၣ် စီၤပၤဖိ ခီပညီပာ်ဒူလံာ်ဖိရၤဖိတခါမ့ၢ်နီၤ. လၢအဝဲန့ၣ်န့ၣ် တဲဝဲဒၣ်တၢ်န့ၣ် ခီပညီလီၤသးကညီၤဒိၣ်မး ဒီးအဝဲန့ၣ်မ့ၢ်တၢ်တခါလၢအသူၣ်မုာ်အသးမုာ် ဒီးမ့ၢ်တၢ်တခါလၢအဝဲန့ၣ်န့ၣ် အသူၣ်ဘၣ်ဒိသးဘၣ်ဒိဒီးသ့ၣ်ညါက့ၤဝဲဒၣ်ကလုာ်ဒူၣ်ဖိအလုၢ်အပှ့ၤသ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲဖျါန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အကဲအသးဒ်အံၤ, အဝဲန့ၣ်န့ၣ် လီၤဆီဒၣ်တၢ်ဒ်သိးလၢအညၣ်ဟီၣ်ကဝီၤမ့ၢ်ဂ့ၤ, ဒီးဒ်သိးလၢ အဝဲပကတဲ ဒ်သိးလၢ စကဲမ့ၢ်ဂ့ၤ, ဖဲလၢအဒုးသကိးတၢ်ဒီး KIA ဒီးအဝဲန့ၣ်န့ၣ် KIO မ့ၢ်ဂ့ၤ, ဒီး PDF မ့ၢ်ဂ့ၤ, ဒီးအဝဲန့ၣ် CNF မ့ၢ်ဂ့ၤ သ့ၣ်တဖၣ် ပကတဲလၢဆ့သၢ ဆ့တၢ်အူသ့ၣ်တဖၣ်သၢ, အဝဲန့ၣ်ဖဲဒုးသကိးတၢ်ဆၢကတီၢ်န့ၣ် တုၤလၢဆ့သ့ၣ်တဖၣ်န့ၣ် မ့ၢ်မၤန့ၢ်ဝဲဒၣ်တၢ်လီၢ်တၢ်ကျဲဝံၤဘျီန့ၣ် အဝဲအဲၣ်ဒိးလၢာ်လီၤဝဲဒၣ် ဆ့နီၤတယၤ, ဘၣ်ဆၣ်ဒီးလၢအကျါန့ၣ် အဝဲ ကချ့ၣ်တဂၤမ့ၢ်နီၤ KIA ပှၤဘၣ်မူဘၣ်ဒါတဲတၢ်ဖိန့ၣ် ကဘၣ်မ့ၢ်သုးရ့ၣ်ခိၣ်သၢ, အဝဲကွဲးဝဲဒၣ်လဲၣ်န့ၣ် တဲဝဲဒၣ်လၢခီပညီ KIA န့ၣ် အဝဲဒၣ်တဲဝဲဒၣ်ဆ့ဒီးအဝဲန့ၣ်န့ၣ် AA သ့ၣ်တဖၣ်လၢ တၢ်လီၤဆှဲန့ၣ်န့ၣ် တကြၢးလၢသုလၢာ်လီၤဝဲဒၣ်သုနီၣ်တယၢ်ဘၣ်မ့ၢ်နီၤ. တၢ်လီၤဝဲအံၤန့ၣ် မ့ၢ်ဝဲဒၣ် အဝဲန့ၣ်န့ၣ် ပဒီပုၢ်ဝဲၢ်ပယီၤဖိအသ့ၣ်တဖၣ်အတၢ်လီၤ. တမ့ၢ်ပတၢ်တမ့ၢ်နတၢ်ဘၣ်အဃိသတးန့ၣ်န့ၣ် မၤကနၣ် တဘၣ်မၤနၢ်ကၠိတဂ့ၤ. ဒီးဖဲန့ၣ်အခါန့ၣ်န့ၣ် PDF ဖိသ့ၣ် အိၣ်ဒီဒူၣ်ဝဲနီၤ. PDF ဖိသ့ၣ်တဖၣ်န့ၣ် အဝဲမ့ၢ်ထံယွၤဝဲဒၣ်လၢခီပညီ ကလုာ်ဒူၣ်ဖိသ့ၣ်တဖၣ်န့ၣ် အတၢ်သးကညီၤအိၣ်ဝဲဒၣ် ဒီးအတၢ်နၢ်ပၢၢ်အိၣ်ဝဲဒၣ်တုၤအံၤ, ဒီးဘၣ်မနုၤဃိလၢအဝဲန့ၣ်န့ၣ် အဝဲကဲပယီၤဒီးဘၣ်မနုၤဃိလၢတနၢ်ပၢၢ်ဝဲဒၣ်ကလုာ်ဒူၣ်ဖိဘၣ်လဲၣ်န့ၣ် အဝဲတၢ်ဘၣ်သးဘၣ်ဒိက့ၤဒ်န့ၣ်တခါ. ဒီးဆူမဲာ်ညါတခါန့ၣ် အဝဲတၢ်ကဲထီၣ်အသးန့ၣ်ဒ်အံၤ, ဒီးဖဲန့ၣ်ဝံၤအလီၢ်ခံဒီးအဝဲန့ၣ် စံးဝဲဒၣ်ကွဲးဒီးဆူမဲာ်ညါန့ၣ်လဲၣ်န့ၣ် PDF ဖိသ့ၣ်တဖၣ်န့ၣ် အသးဘၣ်ဒိလၢအဝဲ ကချ့ၣ်တဂၤတၢ်ကတိၤဒ်အံၤအဃိ ဒီးအဝဲစံးဝဲစ့ၢ်ကီးဝဲဒၣ်ကချ့ၣ် ခီဖျိလၢသုအဲၣ်ဘၣ်ပဝဲသ့ၣ်တဖၣ်အဃိသတး သုဒုးတၢ်လၢအညၣ်မ့ၢ်ဂ့ၤ လၢစကဲမ့ၢ်ဂ့ၤ သ့ၣ်တဖၣ်န့ၣ် သုပှၤသံဝဲဒၣ်ဒီဒူၣ်ဒီဂီၢ်လီၤ. ဒီးအဝဲန့ၣ် KIA တဂၤအတၢ်စံးစ့ၢ်ကီးအီၤ တဘၣ်သးဆံးတဂ့ၤ. ခီပညီန့ၣ် ခဲအံၤန့ၣ် ပအိၣ်ဒၣ်လၢတၢ်ဆီၣ်တံၢ်မၤနၢၤကိးဂၤဒဲး, ဒီးပအိၣ်ဒၣ်လၢအဝဲန့ၣ်န့ၣ် ခီပညီန့ၣ် ပအိၣ်ဒၣ်လၢ တၢ်ဆီၣ်တံၢ်မၤနၢၤကိးဂၤဒဲးအဃိသတးဒီး ပဘၣ်မၤစၢၤလိာ်ပသးလီၤ. ဒ်န့ၣ်အသိးဒီး ပကတဲလဲၣ် PDF သ့ၣ်တဖၣ်ဒီး လဲၤသံဝဲဒၣ်လၢကချ့ၣ်ကီၢ်န့ၣ် ဒီဒူၣ်ဒီထၢလီၤ. ဒီးဘၣ်ဒိဘၣ်ထံးမၤစၢၤလိာ်သးလီၤ. ဒီးဒ်န့ၣ်အသိးန့ၣ် သုလဲၤအိၣ်လၢကချ့ၣ်ကီၢ်န့ၣ် တမ့ၢ်သုလီၢ်သုကျဲဘၣ်ဒီးသုအိၣ်တမုာ်ဘၣ်. နာ်က့လၢပဟဲက့ၤတိဖျိကျဲလၢဖဲကန့ၢ်အဂီၢ်ဒီး သုမ့ၢ်ဒၣ်သုလဲၤအိၣ်တမှံၤတပျီဒီးပှၤလီၤမ့ၢ်နီၤ, သုလဲၤအိၣ်ကဒုဒၣ်လၢပဟံၣ်လီၤ. ဒီးအဝဲတုၤလၢအဝဲန့ၣ်ကချ့ၣ်သုးခိၣ်တဂၤစံးဝဲဒၣ်ဒ်န့ၣ်ဒီး အဝဲသ့ၣ်တဖၣ်န့ၣ် သိၣ်ဘၣ်ဒိသးဘၣ်ဒိ PDF သ့ၣ်တဖၣ်မ့ၢ်နီၤ, သိၣ်ဘၣ်ဒိသးဘၣ်ဒိ သိၣ်လီၤဘှံးသးလီၤဘှံး ဒိၣ်မး လၢအဝဲန့ၣ်န့ၣ် ခီပညီန့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် အတၢ်ပာ်သးန့ၣ်ဂ့ၤတဘၢဘၢညါအံၤ, အဃိသတးန့ၣ် အဝဲတဲဒၣ်လၢ ပှၤကွဲးလံာ်တဂၤစံးဝဲဒၣ်လၢ PDF ဖိသ့ၣ်တဖၣ်န့ၣ် ကွၢ်လိာ်အမ့ၢ်ဒီဖုဒီဂီၢ်ဒီးဟီၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢစီၤဘးပူၤတခါန့ၣ်လီၤ. အဝဲတခါ ဒီးဆူညါန့ၣ်တခါန့ၣ် ယထံၣ်လၢအဝဲန့ၣ်န့ၣ် တၢ်ကစီၣ်ပူၤဒီးကွဲးတဘျုးခါညါလၢကချ့ၣ် news မ့ၢ်ဂ့ၤ, ကချ့ၣ် officers မ့ၢ်ဂ့ၤ, ဒီးအဝဲန့ၣ်န့ၣ် ခေတ်သစ် Media မ့ၢ်ဂ့ၤ, People's Spring မ့ၢ်ဂ့ၤ, ဒီးလၢအဝဲန့ၣ်န့ၣ် ပှၤကွဲးစ့ၢ်ကီးဝဲဒၣ် တခါဖိတခါဖိမ့ၢ်ဂ့ၤန့ၣ် အိၣ်ဝဲဒၣ်မ့ၢ်နီၤ. လီၤဆီဒၣ်တနံၤညါအံၤန့ၣ် အဝဲလီၤဆီဒၣ်လၢဗန်းမော်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်လၢပယီၤအသုးဒီးအဝဲန့ၣ် KIA အသုးအဘၢၣ်စၢၤဒိၣ်ဒိၣ်မုၢ်မုၢ်လီၤ. တုၤလၢတၢ်ဒုးဆူၣ်ဘျီန့ၣ် အဝဲမုၢ်ကိးန့ၣ်ပာ်လီၤဝဲဒၣ်လၢ ခီပညီ ကချ့ၣ်သ့ၣ်တဖၣ်န့ၣ် မၤန့ၢ်ဝဲဒၣ်ပယီၤအသုး လၢအသံသ့ၣ်တဖၣ်န့ၣ် အကၠိဒီဒူၣ် ဒီးမၤန့ၢ်စ့ၢ်ကီးဝဲဒၣ်ဒီးကျိဒီးဝၣ်သ့ၣ်တဖၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. Social media ပူၤပာ်ဖျါဝဲဒၣ် ဒီးလၢပာ်ဖျါဝဲဒၣ်ဒ်အဃိသတးဒီး အဝဲန့ၣ်န့ၣ်ဒီး တဲဝဲဒၣ်လၢကွဲးလီၤနီၢ်ဆဲးတယံာ်ဘၣ်န့ၣ် အဝဲ ခီပညီတယံာ်ဘၣ်န့ၣ် အဝဲဗန်းမော်န့ၣ် ကက့ၤတုၤဝဲဒၣ်ဆူ KIA KIO အစုပူၤလီၤန့ၣ် အဝဲဟ့ၣ်ပလီၢ်ကွဲးပလီၢ်ဆိဝဲဒၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. ဒီးစံးဝဲဒၣ်လၢပယီၤန့ၣ်ကသံလၢကယၤ ဒီးပှၤမၤန့ၢ်စ့ၢ်ကီးတၢ်စုကဝဲၤ ဒီဒူၣ်ဒီထၢလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါ ယအဲၣ်ဒိးတဲဖျါန့ၣ်လီၤန့ၣ် အဝဲတခါ ဒီးဆူညါတခါန့ၣ် လၢရၢၢ်ခၢၣ်ကီၢ်စ့ၢ်ကီးန့ၣ် လီၤဆီဒၣ်တၢ်လၢ စံးတွ့ၣ်တနံၤညါအံၤန့ၣ် ဒူဖိသဝီဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ ပာ်ဖျါထီၣ်ဝဲဒၣ်လၢ ပယီၤအသုးသ့ၣ်တဖၣ်န့ၣ် ခးဝဲဒၣ်ကျိဖးဒိၣ်ဒိၣ်ဒိၣ်မုၢ်မုၢ်ဒီးလၢ ပကတဲ AA တပၤစ့ၢ်ကီးန့ၣ် ခးဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤလဲၣ်န့ၣ် AA န့ၣ် တၢ်ဖိတၢ်လံၤအိၣ်ဒီဒူၣ်မ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢဆူမဲာ်ညါန့ၣ် တၢ်ဒုးတၢ်ယၤကဆူၣ်ထီၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢခဲအံၤန့ၣ် ပယီၤအသုးန့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် ဒုးဝဲဆူၣ်ဒိၣ်မး လီၤဆီဒၣ်လၢကဘီယူၤန့ၣ် တပာ်ပတုာ်ဝဲဘၣ် လၢပကတဲလၢ ရၢၢ်ခၢၣ်ကီၢ်မ့ၢ်ဂ့ၤ, ဒီး TNLA ဟီၣ်ကဝီၤမ့ၢ်ဂ့ၤ, KIA မ့ၢ်ဂ့ၤ, ဒီးလၢပှၤကညီကီၢ်စ့ၢ်ကီးမ့ၢ်ဂ့ၤ, ဒီးလၢအဝဲန့ၣ်သုးက့လွံၢ်တပၤမ့ၢ်ဂ့ၤန့ၣ် တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒီးသူဝဲဒၣ်ကဘီယူၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤန့ၣ် အဝဲတၢ်လၢပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၣ် ပုၢ်ဝဲၢ်သ့ၣ်တဖၣ်နီၤ. အဃိသတးဒီး ခိးကွၢ်သကိးစ့ၢ်ကီးနီၤ ဆူမဲာ်ညါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲလၢ တနံၤညါယထံၣ်ဝဲဒၣ်သုးက့ယဲၢ် ခီပညီန့ၣ် သုးက့ယဲၢ် statement ဟးထီၣ်ဝဲဒၣ်, ဒီးဒ်န့ၣ်အသိး ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးစ့ၢ်ကီးန့ၣ် ဟးထီၣ်ဝဲဒၣ်လီၤ. ဘၣ်မနုၤအဃိလၢအဝဲသ့ၣ်တဖၣ်န့ၣ် စံးဝဲဒၣ်လၢ တၢ် ခီပညီပှၤလၢအတဘၣ်ပာ်ဃုာ်ပာ်ဂီၢ်လၢအဝဲပှၤမၤဒၣ် general election တဘျီညါအံၤလဲၣ်န့ၣ် ခီဖျိလၢပယီၤသ့ၣ်တဖၣ်န့ၣ် ဟံးန့ၢ်တၢ်စိတၢ်ကမီၤ ဒီးအဝဲသ့ၣ်တဖၣ်န့ၣ် တမ့ၢ်ပှၤလၢအတီဒီးအပှၤကလုာ်ဘၣ်, တီဒီးထံဖိကီၢ်ဖိဘၣ်. ဒီးအဝဲန့ၣ်န့ၣ် တၢ်ရွေးကောက်ပွဲတဘျီညါအံၤမ့ၢ်ဒၣ် တၢ် ခီပညီပှၤလူပုဂ္ဂိုလ်လီၤမ့ၢ်နီၤ, မ့ၢ်ဒၣ်ပှၤတဖု ပှၤတဂၤ ဒီးမ့ၢ်ဒၣ်ပၣ်တံၣ်တဖု အတၢ်ကရၢကရိတမ့ၢ်လၢထံဖိကီၢ်ဖိဘၣ်. အဃိသတးန့ၣ်န့ၣ် သုးက့ယဲၢ်အံၤန့ၣ် ထုးထီၣ်ဝဲလံာ်လၢ ပှၤလၢမ့ၢ်ပာ်ထွဲပာ်ဃုာ်တၢ်သ့ၣ်တဖၣ်န့ၣ်န့ၣ် တၢ်ခံးနီၣ်ဂံၢ်ဝီ ဒ်အန့ၣ်အသ့အသိးလီၤန့ၣ် အဝဲဟ့ၣ်ပလီၢ်လံဝဲလံ. ဒီးဒ်န့ၣ်အသိးန့ၣ် KNU စ့ၢ်ကီးန့ၣ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ်ထံဖိကီၢ်ဖိသ့ၣ်တဖၣ် လၢတကြၢးပာ်ဃုာ်လၢတၢ်ဃုထၢတဘျီညါအံၤဘၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. အဃိသတးတနံၤညါအံၤ တဟါညါအံၤ တဂီၤညါအံၤဟီဒုး အဝဲကဒုးသ့ၣ်နီၣ်ထီၣ်သုတၢ်ကစီၣ်ပှဲၤလီၤ. မ့ၢ်အါအါဂီၢ်ဂီၢ်ဒုး တဲတဘၣ်တဲတသ့ဘၣ်မ့ၢ်နီၤ. အဃိသတးဒီး ဆၢမုၢ်လၢ်လၢ သုကဟ့ၣ်ဂံၢ်ဘါလိာ်ဒ်သး ဆူမဲာ်ညါဒီးအဝဲတၢ်ကစီၣ်ဒုးကဟဲကွ့ၢ်ကွ့ၢ်လီၤမ့ၢ်နီၤ. အဃိသတးဒီး အဝဲ တၢ်ဒုးတၢ်ယၤဒုးဆိၣ်မးဆိၣ်လီၤနီၤ. အဝဲန့ၣ်မ့ၢ်တၢ်လၢပကအဲၣ်ဒိးတဲလီၤ. တၢ်ဘျုး.